မူသကိး ဒီပုၢ်ဒီဝဲၢ်သ့ၣ်ဧၢ, ခါခါအံၤန့ၣ် ယဟဲတုၤလၢသဝီမဲနံၤကျိဘၣ်, သဝီမဲနံၤကျိ, မ့မ့ၢ်တၢ်တဂၤဒုးတလိၣ်တဲဘၣ်, ပှၤလၢအသ့ၣ်ခိးသ့ၣ်ညါအီၤဒုး ကအိၣ်တနီၤ ယဆိကမိၣ်သးနီၤ, ပှၤကညီလၢအိၣ်ပှၤစဲးလၢညါ အိၣ်ဘူးဘူးလိာ်သးဒီးတၢ်လီၢ်တၢ်ကျဲဖဲဒုး ဆိကမိၣ်သးလၢကသ့ၣ်ညါဝဲဒၣ်တၢ်ဃီ, အဝဲန့ၣ်ကဲဝဲသးပှၢ်လီၢ်လံၤ ဒီးပကိးဝဲဒၣ်လၢအမံၤလၢဖးမဲၣ်နီၤ, ပှၤကိးလၢဖးမဲၣ် တနံၤညါအံၤန့ၣ် အဝဲဒၣ်ကွဲမုာ်ယၤ, မ့ၢ်ဟဲလၢအဒၢးအလီၢ် မ့ၢ်ဟဲဟ့ၣ်လီၤ ဖိလံၤလၢမၤတၢ်တဘၣ်ဂီၢ်ဘၣ်သ့ၣ်တဖၣ်န့ၣ် အဘုဘ့ၣ်ဘုသး, တချုးလၢပလဲၤနီၤတၢ်ဒံးဘၣ်ဒီး အဝဲအံၤ တၢ်တခါအံၤန့ၣ် ယဆိကမိၣ်သးလၢ ဒီပုၢ်ဒီဝဲၢ်တနီၤကသ့ၣ်ညါဝဲဒၣ်သ့ တၢ်တပူၤအံၤန့ၣ် သ့ၣ်တံဝၣ်တံအပူၤ, အဝဲတၢ်တခါအံၤန့ၣ် မ့မ့ၢ်ယဲဒၣ်န့ၣ်ဒုး ယမၤပျးမုၢ်ကီးတခွးဒ်ပှၤဘၣ်ယၤ ယကိာ်ပူၤဟ့ၣ်ဟးထီၣ်တဆံဒီး အဝဲအံၤဘိလီၤပျးလံထံဃီန့ၣ်, အဝဲအံၤသ့ၣ်တံဝၣ်တံလဲၤလဲၤလီၤနီၤ, ကိာ်ပူၤန့ၣ် သ့ၣ်တံဝၣ်တံလဲၤလဲၤလီၤအံၤ, ကွၢ်ပျးကွၢ်, ကဲကဲ အဝဲဒၣ် ပသးပှၢ်လီၢ်လံၤကစးပျးဝဲတခွးဖိ မ့မ့ၢ်လၢအလီၢ်ခံတဂၤန့ၣ် သးပှၢ်လီၢ်လံၤအတၢ်အဲၣ်တီမုၣ်တၢ်တဂၤန့ၣ်, သးပှၢ်လီၢ်လံၤအတၢ်အဲၣ်တီမုၣ်, အဝဲအံၤလီၤ, အဝဲပကတဲတ့ၢ်မးလၢပှၤကူပှၤကညီအတၢ်တူၢ်လိာ်ခီၣ်ဆၢ, တကးဒံးဘၣ်အံၤ ကဒုးကွၢ်သုဒံးဒီးတၢ်အီၣ်တၢ်အီသ့ၣ်တဖၣ် အံၤန့ၣ်အိၣ်ဒီး ဒီးမ့ၤ, ဒီးမ့ၤ, ဘျီန့ၣ်ဒီးညၣ်တဘိ, ဝံၤဘျီန့ၣ်ဒီးအံၤ တၢ်အီၣ်တၢ်အီသ့ၣ်တဖၣ် တကၠိဖိ ယကအီၣ်ဂုာ်တမူတကိးသ့ၣ်တဖၣ်လီၤ. ကွၢ်ပှၤအံၤ ဆီညၣ်, ဆီညၣ်ကသူဝဲအံၤန့ၣ် ပှၤဖီဝဲဒၣ်လၢပှၤကညီအ style လီၤနီၤအံၤ, တဖီဝဲဒၣ်ဒီး သူတချါတပၣ်ဘၣ်. အဝဲဝံၣ်ဂ့ၤမး ဒီးတၢ်တခါန့ၣ် သ့ၣ်နၢအုၣ်သၣ်မတၤလဲၣ်, ဆွံနၢအ့ၣ်သၣ်ခွါ, တခါန့ၣ် မတၤလဲၣ် သီၣ်ဝ့ၤသၣ်, သီၣ်ဝ့ၤသၣ်, အဃိသတးဒီးအဝဲအံၤန့ၣ် ပကတဲတ့ၢ်မးလၢ တၢ်တူၢ်လိာ်ခီၣ်ဆၢ ဘၣ်ဃးလၢတၢ်အီၣ်တၢ်အီ, တကၠိဖိန့ၣ် ယဆိကမိၣ်သးလၢ ယကဘၣ်အီၣ်ပၠးဒီပုၢ်ဒီဝဲၢ်သ့ၣ်တဖၣ်မ့ၢ်, အနီၢ်ကီၢ်န့ၣ် ယၤဒီးသးပှၢ်လီၢ်လံၤဖးမဲၣ်န့ၣ် ပသ့ၣ်ညါလိာ်သးဖးဆံးညါလံ, လၢပအိၣ်လၢမဲၢ်တရံးနံၤညါခါလံနီၤ, ဖဲန့ၣ်ခါန့ၣ်ဒီး မၤသးပကတဲတ့ၢ်မးလၢ လၢန့ၣ်အစိၤန့ၣ်လီၤ. အဃိသတးဒီးန့ၣ် ပလီၤဖးလိာ်သးတၢ်နံၣ်ခံအါလံလဲၣ်, အနံၣ် 20 အိၣ်ညီသုနီၤ ယဆိကမိၣ်, အိၣ်မးတကးဘၣ်, ခီဖျိလၢအဝဲဒၣ်ထံၣ်ကယၤလၢ video ပူၤလၢယဟးဖံးစၢၤ ယဟးမၤစၢၤက့ၤတၢ်နီၤ, ယတဲလီၤက့ၤတၢ်န့ၣ်ဒီး အဝဲဂုာ်ကျဲးစၢးဆဲးကျိးက့ၤယၤ, ဒီးဆဲးကျိးက့ၤလိာ်သးန့ၣ် တကးဒံးဘၣ်ဒီး အဝဲပထံၣ်ဘၣ်လီၤက့ၤပသးကဒီး ဒီးထံၣ်ဘၣ်လီၤက့ၤသးလီၤဒီး ဟဲအိၣ်တကိးလီၤက့ၤသး, အဃိသတးဒီးအဝဲအံၤန့ၣ် မ့ၢ်တၢ်ဘျုးတၢ်ဖှိၣ်ဖးဒိၣ်တခါ မ့ၢ်တဲလိၤလိၤနီၤ, မ့မ့ၢ်လၢတၢ်တခါအံၤဒုးတဲညီလိၤလိၤပှၤ, ဒီပုၢ်ဒီဝဲၢ်အိၣ်လၢကီၢ်တံၤကီၢ်ချၢ သုမ့ၢ်ဟဲက့ၤဟးဘၣ်ဒီး သုမ့ၢ်ဘၣ်သးမၤပၠးနီတခွးဒီး ယဆိကမိၣ်သးလၢ အန့ၣ်မ့ၢ်လၢပသးပှၢ်လီၢ်လံၤဒီး ယဆိကမိၣ်သးသးတအၢဘၣ် တဂၤတခွးဒီး သုအီၣ်ဘၣ်တၢ်ခီ သုမ့ၢ်ဟဲက့ၤဟး, မ့မ့ၢ်ယဲဒၣ်ဒီးပှၤ ယမၤပၠးဝံၤလံ ယမဲာ်ကိၢ်ယနါကိၢ်ဒီးတဆံးကီးညါတၢ်, မဲာ်ကိၢ်နါကိၢ်နာ်က့ တဆီၣ်လိာ်သးယံၢ်ဘၣ် မၤဝဲလၢယံၤတစဲးဖိ, ဒီပုၢ်ဒီဝဲၢ်သ့ၣ် အဝဲဒၣ်ပပၠးဂုာ် တမူတကိးလၢပသးပှၢ်လီၢ်လံၤ လၢညါန့ၣ် အဝဲမ့ၢ်ပှၤတဂၤလၢမၤတ့တၢ်လၢပဒိၣ်အတၢ်ဖံးတၢ်မၤစ့ၢ်ကီး, ဒီးပဟဲဟးအိၣ်လၢအဒၢးဒီးတူၢ်လိာ်ခီၣ်ဆၢပှၤ, ဒီးပအီၣ်မ့ၤအီထံမဒုမတၤမ့ၢ်ဝံၤမးဒီး ပကစးထီၣ်ဟးနီၤလီၤက့ၤ ဘုဘ့ၣ်ဘုသးနီၤ ဒ်သိးဒီးပရဲၣ်လီၤပကျဲၤလီၤပအသိးန့ၣ်နီၤ. တနံၤညါအံၤဒီး မ့မ့ၢ်အီၣ်မ့ၤဒ်ဆိၣ်တဒိပၠးဒီပုၢ်ဒီဝဲၢ်လၢၤဘၣ်, တၢ်ဝဲဒၣ်ပနီၢ်ဒိၣ်ယၤပအီၣ်မ့ၤခဲကီး အတလီၤကွၢ်ဒိၣ်ဒိၣ်ဘၣ်. မၤကတၢၢ်ဆိပယဲၢ်ထဲအံၤလီၤ တမူတကိးဒီပုၢ်ဒီဝဲၢ်သ့ၣ် တၢ်ဘျုးလီၤ.